အဝဲတချုးလၢအသံဒံးဘၣ်ခါန့ၣ် အဆဲးပာ်ဝဲကဗျာတခါ အပာ်တီၢ်ဝဲလၢအ phone ပူၤန့ၣ် ဒ်သိး အကစၢ်တၢ်ပညိၣ်ဃ့ထီၣ်ဝဲဒၣ်ကဗျာတခါန့ၣ်န့ၣ် လီၤဂာ်ဒ်သိးဒီး အအဲၣ်ဒိးပာ်အီၤလၢအကစၢ်ဟံၣ်လီၤ. ပဆိကမိၣ်လၢအပရ့တၢ်သ့ၣ်တဖၣ်န့ၣ် ကနၢ်ပၢၢ်တူၢ်လိာ် ဘၣ်သးအိၣ်လၢအဟံၣ်လီၤ. မ့ၢ်လီၤန့ၣ် အဘၣ်သးသံလၢအဟံၣ်ဝဲမၤဘူၣ်အီၤလၢအကစၢ်ဟံၣ်နီၤ. ပသ့ၣ်ညါပနၢ်ပၢၢ်နီၤ အကဲပှၤကညီလၢပှၤအဲၣ်ပှၤဒီဒူၣ်နာ်က့ဒ်အံၤန့ၣ် အကစၢ်လီၤန့ၣ် အပာ်တ့ၢ်ပှၤကဗျာတဘိန့ၣ်ဟီဒ်န့ၣ် အကဲပှၤထံၣ်က့ၤလၢအ phone ပူၤနီၤ. အထံၣ်က့ၤလၢအ phone ပူၤ အကဗျာတဘိလၢဒ်သိးဒီး အတကိးသ့ၣ်ညါထွဲအီၤဒ်န့ၣ် အဝဲအဲၣ်ဒိးအိၣ်လၢအကစၢ်ဟံၣ်လီၤ. လၢအကစၢ်ဟံၣ်ဖိဒီး အဟံၣ်ဖိဃီဖိကစၢ်န့ၣ်မး အဃိသတးန့ၣ် ပဘၣ် ဒ်သိးဒီးအဃ့ထီၣ်ခဲလၢာ်ခဲဆ့န့ၣ်ဟီဒီး အမိၢ်သ့ၣ်မၤန့ၢ်အီၤမးနီၤ. စ့လၢအမဲာ်ချံန့ၣ် ပှၤတဘၣ်ပာ်ဘၣ်နီၤ, အစုအခီၣ်ပှၤတဘၣ်စၢၤဘၣ်အဃိသတးန့ၣ် ဒ်သိးပှၤမၤန့ၢ်ကဒါဝဲခဲလၢာ်ကၠီဖျိဒ်သိးကစၢ်တၢ်ဘၣ်သးန့ၣ်လီၤမးနီၤ. အဃိသတးန့ၣ် တနံၤညါန့ၣ် ပဟဲသ့ၣ်ညါဘၣ်လၢ အကဲဝဲဒၣ်အန့ၣ် အဝဲ ဒ်သိးဒီးအကစၢ်တၢ်ဃ့ထီၣ်န့ၣ်ဘၣ်ဖီ ဒ်သိးဒီးပရ့တၢ်တနီၤလၢအဝဲဃ့ထီၣ်ဝဲဒၣ်အဖီဘၣ်မူဒါ ပကမၤန့ၢ်အီၤလၢလၢပှဲၤပှဲၤမး ไม่ใช่ยังไง ครูมาก็ ถ้าครูไม่มาก็คือคุณก็คุยกับครู คุณก็จะตอบครูเลย ถ้าไม่มาก็ไม่เป็นไร แค่อยากรู้ว่ามา โอเคเนาะ โอเค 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 ได้ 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 โอเค คืนนี้วันก็พักนะ พักบ้าง အယိာ်နီၤ ဟဘၣ်ဆံး ဘၣ်မၤလၢထံၣ်န့ၣ်ယၤ ဘၣ်မၤလၢထံၣ်ယၤ အဝဲ ယကတဲဒၣ်လၢနီၤ စးထီၣ်ဖဲ တၢ်လဲၤအိၣ်တဲဒၣ်စးထီၣ်ဖဲ အဝဲမဲာ်ဝဲဖဲကၠီၤလၢဟံၣ်လဲၤတဲဆ့ၣ်နီၤတဲတကိးဒၣ်လီၤ ဒီးသ့ၣ်လဲၤလဲၤလွံၢ်ကဒါ ပာ်ဖျါထီၣ် တၢ်စံးတၢ်ကတိၤဘျီဒီး အဝဲထံၣ်ဆီလၢတၢ်ဂီၤန့ၣ် အတဲဝံၤထီၣ်ကဒါမးနီၤ အသးမူဂီၤလၢဘံဆံးမ့ၢ်ဝဲလဲၣ် ယဝဲယဆံးတဘၣ်ဝဲ ဆံးလီၤ ဆံးလီၤ ဖဲဆံးကဲဖဲနီၢ်သိးစံးဖဲ ယမၤလၢဘံဆံးဆဲ ယမၤလၢဘၣ်ဝဲဘၣ်မၤဝဲ အလၢ်ခါန့ၣ်မး အလၢ်ခါန့ၣ် မၤမ့ၢ်မ့ၢ်လီၤန့ၣ် အဒံးတၢ်ဖျီၣ်ဖျီၣ်ဒီးမၤတလဲၣ် တလၢ်ခါန့ၣ်မး ဝံတၢ်ခါအိၣ်လၢတၢ်ဖီလာ်ဒ် လၢယၤ တၢ်ဖီဖဲကခုန့ၣ်လီၤဖီအိၣ်ခါန့ၣ် အိၣ်တၢ်ဖီလာ်မးအံၤ တၢ်ခါအံၤမ့ၢ်ဧါ ယဟဘၣ်ဆံးဖးထီၣ် ဘၣ်ဆံးပူၤဖုဂၤစဲးမးဘၣ်န့ၣ် ဆံးဘ့ၣ်ဘီ ဝံတၢ်ခါဂ့ၤမးမုၢ် အဝဲတဲလၢယၤလဲၣ် ကဗျာဒ်မ့ၢ် အဝဲဖးတယိာ်န့ၣ်တဘၣ်ဘၣ်. ဖးပယီၤလဲၤတဘၣ်လီၤ ယအဟဲ ယစဲးကဘျၣ်န့ၢ်အီၤ ယစဲးကဘျၣ်န့ၢ်အီၤလီၤ ယက့ၤထံၣ်ကဒါဒီးတမံၤတဘၣ်ဒိယသးဆါဒိၣ်ထီၣ် ဝဲသ့ဘၣ် အတဲဘၣ်ယၤတၢ်တသးလွဲတၢ်မ့ၢ်သံန့ၣ် မၤပိာ်ထွဲဒံးသးတၢ်တခါအံၤနီၤ ဒုးဒီးကဘျၣ်တဘိအံၤ အဃိသတးဒီးဝဲ ကစၢ်ပာ်လီၤပာ်သးဖးယံာ်လံယၤန့ၣ်လၢ ယၤန့ၣ်အီၤဒ် ယတပာ်သူၣ်ပာ်သးနီတမံၤဘၣ် ကဘျၣ်တဘိန့ၣ်အီၤဒ် အဖးပယီၤလံတဘၣ်ဘၣ် ကနၣ်ပယီၤတကျဲလီၤ ယက့ၤပျၢ်န့ၣ်လၢပှၤကညီ အတဲဒၣ်သးမ့ၢ်သံန့ၣ် သးအဲၣ်ဒိးအိၣ်သးကါအံၤမး သးအိၣ်လၢဒူၣ်လၢချၢ သးဟဲထီၣ်န့ၣ်မး ကိၢ်လိာ်ကိၢ်ကပျီဘၣ်သးအါတလၢသးတူၢ်တကဲလၢၤဘၣ် ဝဲတဲယၤ ယတပာ်သူၣ်ပာ်သး အမ့ၢ်ယပျၢ်န့ၢ်အီၤဒီး ယပျၢ်န့ၢ်အီၤဒီး အဃိသတးန့ၣ် ယပျၢ်န့ၢ်ဒီးပာ်သူၣ်ပာ်သး ယက့ၤထံၣ်ဒီးတၢ်တနံၤညါ တခါန့ၣ် တၢ်သီတခါ တခါန့ၣ် နွံသၢခံနွံဒံး လၢလီၢ်ခံတဘိန့ၣ် အီၤသၢသီ လီၢ်ခံတဘိန့ၣ် လီၢ်ခံတဘိန့ၣ် အီၤဒ်အဝဲတစးယၤဘၣ် လၢမဲာ်ညါတဘိန့ၣ် အဝဲစးယၤဘၣ် အဃိသတးန့ၣ် ယက့ၤနီၣ်ဘၣ်န့ၣ် အဝဲ ဒ်ယပှၤတဆၢတဘျီဘၣ် အိၣ်လၢဟံၣ်ဒီးအဝဲတဲဂ့ၤ လိာ်ကွဲယၤ ပမၤလီၤဘၣ် အဃိသတးန့ၣ် ပတနာ်လီၤဒီး ပှၤတၢ်န့ၣ်အဟ့ၣ်ဒၣ်အဆဲးလံယၤန့ၣ်လီၤ. လၢဒ်သိးဒီး တအဲၣ်ဒိးအိၣ်မူဒူၣ်လၢခိၣ်လၢၤဘၣ်ယၤန့ၣ် တၢ်တဲလၢဒီးဝဲတဲဘၣ် တၢ်အိၣ်ဒ်ယၤသီဘၣ်သးသံ ဝဲတဲယၤ မၤလီၤတၢ်တဲဒီး တၢ်စိၤတၢ်စိၤဝဲတဲယၤ တၢ်တဲဝဲဒီးတဲတဘၣ် တၢ်သးဝံၣ်လီၤကရဲလၢာ် ဆီဒံၣ်အိၣ်ထီၣ်ကဒါ တၢ်နီၢ်ခိလီၤ ဝဲတဲယၤ ယၤန့ၣ်မၤလီၤ ပအိၣ်အံၤ ပာ်လၢဝံသ့ၣ်ကသ့ၣ်ညါလီၤ အသးစိၤလၢဟံၣ်ဖိဃီဖိန့ၣ် ပသ့ၣ်ညါလီၤ. မ့ၢ် အဝဲလီၤဆီလၢမူလီၤနီၤလဲၣ် ယအသ့ၣ်နီၤ ယတၢ်ပၢယဆိလီၤနီၤ ထၢမဒါဝဲယၤ လီၤဝဲဒီးမၤကမတံယါယဲစဲး မၤကမတံလီၤဝဲ ယတၢ်ယိစဲး ယိစဲးလၢအဝဲဘၣ်သးဝဲတၢ်ဘၣ် တၢ်ယိတ့လီၤ တ့ဝဲလၢပၢ် နဒ်ယွၤယိ ဆိတယီ အဝဲမၤဘၣ်တၢ်ဒီး ဒူၣ်အဆူပူတၢ်မၤဝဲ အဝဲယဲ စံးဆၢကလီတၢ်လၢပၢ် ဘၣ်ဒီးလၢဘၣ်ပီၢ်လၢ အကံထီၣ်အသးတထီၣ်ဘၣ် အိၣ်ဘၣ်တဂၤနီၤ ဘၣ်ထုးအဆၣ်ထီၣ်လီၤနီၤ ကအိၣ်ဒံးဒ်န့ၣ် ကလၢအိၣ်ဒံးဒ် ဘၣ်ထၢဖုဝဲ ယိၤနံၤလၢကၠူကၠူဒီး နနာ်ကဒါလွံၢ်နဒါကဒါမ့ၢ်သးလီၤ ဝဲတဘၣ်နီၤ အဝဲအိၣ်နၤ အံၤမၤစၢၤလၢမဲာ်လၢမဲာ်ဒီး အဝဲလီၤဒဲးဆယဲ အဝဲခးဒဲးဆၢဒီးယမူမးနီၤ အဝဲတၢ်ဒုးအသးဆယဲမူမးနီၤ အဝဲမၤကလီလီၤ တၢ်ဒုးအဆူၣ်လီၤအသး အဘၣ်နးမး မၤကလီလီၤ ပဝံသးနီၤန့ၣ် သင်္ခါရလက္ခဏာနီၤ ပဘၣ်ဖီၣ်နီၤတုၤလၢ ပကယၤပသးသ့ၣ်တဖၣ် ပဘၣ်ခၣ်စးအံၤလီၤနီၤ ပှၤထံၣ်ဖးဒီး ယၤလံနီၤဒီး မ့ၢ်လီၤလၢအမိၢ်ယၤ အဝဲသးမဆှီအိၣ်န့ၣ် မၤဝဲတဲယၤ သးသူၣ်သးသးလီၤကျဲလီၤဒ် သးတူၢ်တကဲလၢၤဘၣ် တူၢ်တကဲခီၣ်တကဲလၢၤဘၣ် အဃိသတးန့ၣ် သးမ့ၢ်သံန့ၣ်မ့ၢ် မ့ၢ်သးမိၢ်ဒီးသးဖိဒိၣ်ကအိၣ်ဘၣ်ကစၢ်လဲၣ် မ့ၢ်အိၣ်မူကစၢ်လဲၣ် မၤဝဲတဲယၤ ဆိကမိၣ်စၢၤသးယၤ ယတဲဘၣ်ဒ်လဲၣ် တၢ်တဲလၢနဘၣ်တဲလၢနမၤလဲၣ် နကဲပှၤကညီတဂၤ နဘၣ်သိၣ်လိနသး နဘၣ်ဟ့ၣ်လီၤနသးသမူကဲပသ့ၣ်ညါအီၤ နတဆိကမိၣ်ခါဆူညါ ယတဲအီၤမၤလီၤတၢ်တဲလၢနတဲအဃိသတးန့ၣ် အဝဲတဲမၤလီၤယၤ တဘၣ်သူၣ်ဘၣ်သးအံၤဘၣ်မး အဃိသတးန့ၣ် အဝဲတဲဒၣ်က့ၤတဲဒီးနံၤဒီးအံၤလီၤ ဘၣ်သးလီၤ အကဲပှၤကညီတဂၤလၢအဝဲဒၣ်တနာ်အီၣ်ကျီၤတၢ်ယဲၢ်ဘၣ်, ယတဲအိၣ်မးလီၤ အဃိသတးန့ၣ် အိၣ်တၢ်တလီၢ်အိၣ်တၢ်တလီၢ်, ယတဲလၢနတနာ်လၢ အဃိသတးန့ၣ် ယဖိဒီးနီၤ ယဘၣ်အိၣ်ဆိးဒီး ယဘၣ် လီၤဝဲတၢ်ကီတၢ်ခဲန့ၣ် ပလီၤဘၣ်ဒ်သိးသိး, ပမ့ၢ်လီၤဃုာ်ပလီၤဃုာ်ဒ်သိးသိး, အဝဲမၤဝဲသုဘၣ်ဒိယ အဝဲဒၣ်လီၤ, အဝဲဒၣ်ဖျိဝဲန့ၣ်မ့ၢ်စး, အဝဲလံပတၢ်တမံၤလၢဖံလၢယဆါန့ၣ်, အဝဲဒၣ် မနီၣ်လၢတယၤ, အဝဲတၢ်မ့ၢ်ယၤ, အဝဲမၤအံၤဘီနီၣ်လဲၣ်, အကဆးတယၢ်လၢယၤ, အကဆးတယၢ်လၢ အသးကတီၢ်ဒီးယမ့ၢ်န့ၣ်, အဝဲဂ့ၤယအိၣ်တဘီနီၣ်, ယမၤလီၤညါလၢလၢအမိၢ်, လၢပီၣ်လဲၣ်ပီၣ်လဲၣ်, အဝဲသးဝဲပီၣ်လဲၣ်, ယဖီၣ်ခဲအံၤဖးအ့ၣ်, ယဘၣ်ဒါဒါ ယလဲၤပှၤပှၤယအီၣ် ပကကွၢ်သးယဆိကမိၣ်တတုၤဒီးနီတဘျီ, အဝဲအီၣ်မ့ၢ်လီၤမ့ၢ်လီၤတနီၤစးလီၤ, အမ့ၢ် ကစၢ်တဲလၢကစၢ်ကွၢ်ပူၤ, လဲၤတခါက့ၤတခါ, အလဲၤတခါယလဲၤတခါယလဲၤ, ယကွၢ်တ့ၢ်အီၤ, အတခီမ့ၢ်ကတၢၢ်ယၤ ယမၤမ့ၢ်, အဝဲဒၣ်လံာ်လၢ မ့ၢ်လၢယအိၣ်, ရ့ၣ်, လံကိန့ၣ်, နီၢ်ဝဲဒၣ်လၢတၢ်ဝဲတၢ်ဝဲတၢ်လံကိမ့ၢ်ဂ့ၤ, ကမဒါသးန့ၣ် လံကိန့ၣ် လံကိ, လံကိလၢတၢ်ပူၤန့ၣ်, တဲဘၣ်ယၤမ့ၢ် တဲဒၣ်တၢ်မ့ၢ်အိၣ်နီၢ်က့ၤ တၢ်မၤန့ၢ်ပာ်တီၢ်န့ၢ်တၢ်တဂ့ၤတၢ်တဂ့ၤ, ဝဲလီၤန့ၣ် ယဘၣ်ခါလီၤန့ၣ်, တၢ်မၤန့ၢ်တၢ်မၤန့ၢ်လၢစဲးမၤန့ၢ်တၢ်မၤန့ၢ်လၢဝဲတဲ, ဝဲဒၣ်န့ၣ်ယဘၣ်, တဲလၢယတဲယၤမ့ၢ် ယဲဒၣ်တၢ်မ့ၢ်လဲၤနကဘၣ်အိၣ်န့ၣ်ဒီးန့ၣ် အဝဲတဲယၤတၢ်တဲန့ၣ် ဘၣ်မၤလီၤဘၣ်အဃိဒၣ်န့ၣ်, ယတၢ်မ့ၢ်စၢ် ယတၢ်မ့ၢ်စၢ် ဝံၤလီၤစၢ် ပှၤလၢယကနီၣ်ဒူလၢအဂ့ၤ, မ့ၢ်လၢစီၤလၢ အဝဲတဲယၤတန့ၣ် တပာ်သူၣ်ပာ်သးဘၣ်အဃိန့ၣ် ကဲလီၤ ယကဲတၢ်တၢ်ကီတၢ်ခဲလၢယၤန့ၣ်မး ယပာ်လၢပုၢ်တဂၤလီၤ ယအဲၣ်အီၤတပှၢ်အဃိ ယပာ်သ့ဒီး ယကစၢ်ဒီပုၢ်ဝဲၢ်, ဘျီတဒုအဝဲတၢ်ပာ်သးစဲး တပာ်တီၢ်ဝဲ ယပုၢ်ဝဲၢ်ဒ်ပှၤဘၣ်လီၢ်ယဲ ဒ်ပှၤမ့ၢ်ယက့ၤတက့ၤဝဲ တပာ်တီၢ်တၢ်ပာ်တီၢ်စ့ၢ်ဘၣ် တၢ်ပာ်န့ၣ် ယအဲၣ်ဒ်လီၤ ယကစၢ်တၢ်ပာ် ယပုၢ်ဝဲၢ်ကစၢ်တၢ်တံၢ်တံၢ်တၢ်န့ၣ်တက့ၤလီၤဝဲဘၣ်. ယနီၣ်ကျံကါ ယဖၠါဖၢသီသးလၢကၢ်လၢနမ့ၢ်ဖီနီၣ်န့ၣ် တီဘိနီၣ်ယ လၢခါကီယအီၣ်စၢ်လၢ တီၢ်ဘ့ၣ် လၢခါကီယမၤအီၣ်စၢ်လီၤ. တနံၤညါအံၤနီၤ လၢနယိၤနီၢ်ဟးဂဲၤပျ့လီၤစ့လီၤန့ၣ် ဖိခွါစီၤလ့အဖီနီၤ အဲၣ်ဂူနီၤရၤလၢအပလဲသးသဲအဖိအဝဲၢ်ဒီး အဲၣ်ဘၣ်အၢသဲးသ့ၣ်လၢဖးနီၣ်ယိၤ ဟးဂဲၤပျ့လီၤစ့လီၤန့ၣ် အဝဲဒၣ်ဖိခွါစီၤလ့အဖီနီၤ တနံၤညါအံၤ အတံၤဖိအသကိးဖိမၤန့ၢ်အဖီမးနီၤ ကိးဂၤဒဲးအံၤ ဒ်သိးတမူသကိးဟဲကၠီၤန့ၢ်အီၤလၢဖီကွီၤသ့ၣ်အိၣ်က့နီၤ အဝဲအံၤ အဝဲအဲၣ်ဖီဝါမး တချုးအသံဒံးဘၣ်ခါန့ၣ် အဝဲဆဲကပျးတဲပာ်ဝဲဒၣ်အသကိး နီၤ ပှၤက့ၤထံၣ်က့ၤလၢအဖိပူၤန့ၣ် လၢအတဲပာ်အသကိးခွါတဂၤအံၤ လၢအိၣ်အခီၣ်ထံးတံၢ်တံၢ်နီၢ်နီၢ်နီၤ အဝဲလိာ်ပျါအထံသိးလၢအိၣ်ခီၣ်ထံးထံးဆးဆးနီၤ လၢနယိၤနီၤ ပျ့စ့လီၤန့ၣ်အဖီသဲး နီၤ ဟဲသဲးယိၤကၠီလီၤအဲၣ်သဲးအမူၤတၢ်သဲး ဟဲဆ့ၣ်နီၤ ဟဲဆ့ၣ်နီၤအိၣ်ပှဲၤနီၤ အကဆးနီၤယါ ဘၣ်သးအိၣ်ပှဲၤအိၣ်ဆူသးလၢအနီၢ်ကစၢ်ဂ့ၤလီၤ အခိၣ်ကၠိနီၤ လၢနယိၤနီၤ ဟးမၤဖံးအီၤလၢအနီၢ်ကစၢ်ဂ့ၤလီၤနီၤ ဝဲပာ်သးဝဲဒၣ်လၢဖျိးအီက့ၤအီၤလၢအနီၢ်ကစၢ်ဂ့ၤလီၤ အခိၣ်ကၠိနီၤ က့ၤနီၤ ကွၢ်ဒဲး ဆၢခါယိၤယိၤနီၤ ယမၤအီတံၤန့ၣ် အထူၣ်ဆံကပ့ၤနီၤ လီၤဆီလီၤဆီဟါနီၤကဲယၤ န့ၣ် လီၤသးလီၤ ယမၤလီၤသးလီၤ အဝဲဆၢထဲဆၢဘဲမး ဆၢထဲဆၢဘဲဒါလၢ ဆၢဘဲ ဝဲနီၤဝါ ပဲလါခါနီၤ အိၣ်ဒၣ်လီၤယၤ ပဲလါလီၤခါလီၤ လီၤ လၢအံၤကဒိးကွၢ်လၢသုနီၤ ဒီပုၢ်ဝဲၢ်သ့ၣ်နီၤ ဝါဝါလဲၤလဲၤ ဒ်သိးအကစၢ်တၢ်ဘၣ်သးန့ၣ်မ့ၢ်နီၤ, နန့ၣ် ဝါဝါလဲၤလဲၤ. ကၠီလၢအိၣ်ဃဲ, ကွၢ်လၢန့ၣ် ကၠီလၢသဲလီၤဘၣ်. အံၤစီၤလ့အဒ့မုၣ်နီၤ, စီၤဘဲဒီးကၠီအဲၣ်ခုၣ်. မ့ၢ်အီၣ်ခံလီၤဖဲန့ၣ်, မ့ၢ်လီၤထံဒိးနသ့ခိၣ်ဒိၣ်စ့ၢ်. မ့ၢ်အီၣ်ခံတဒ့စ့ၢ်. ဝဲဒၣ်က့ၤထီၣ်ဆၢနၤနီၤ, တသးအိၣ်ဒီးပက့ၤလီၤ. နီတမံၤဘၣ်, ဒ်တၢ်ခါအံၤကလီၤ, ယဲ, ကလီၤ, ကလီၤ, ခီပၠးစးဒ်, လဲၣ်, အန့ၣ်, အီက့ၤလၢစဖီခိၣ်နီၢ်နီၢ်ဘဲ, အီၣ်ယၤ, အီၣ်ယၤဒ့ဖိနီၢ်ဒဲး ပာ်လီၤန့ၢ်အီၤလၢကၠီမုၢ်ဒ့နီၢ်ဒဲး, တၢ်ဟးန့ၣ်, တၢ်ဟးဂ့ၤညါဒီးဒ့မုၢ်နီၢ်ဒဲး တကထြၢလီၤမ့ၢ်ယၤ, ဂ့ၤသံ, မၤအဲၣ်တ့ၢ်, ဂ့ၤမးဂ့ၤမး, first time လီၤ, ဂ့ၤမးဂ့ၤမး, နီၢ်ဆၢတခါနဘၣ်ထီၣ်န့ၣ်လၢလါန့ၣ်ဖိန့ၣ်. ယဲယမၤဒ်တဘၣ်တပှဲၤဖိဒီး, အီက့ၤလိၣ်ဆၢက့ၤ ယမၤဒ်တဘၣ်ဒီတပှဲၤဖိဒီး, ပှၤလဲၤလဲၤန့ၣ်ဝံၤလီၤနီၤလဲၤလဲၤ, ပှၤလဲၤလဲၤလီၤလံနီၤ. တၢ်ခါပဘၣ်ဆူလီၤလၢထံဒံးနီၤ, ဘၣ်လဲၤပာ်နီၤ, တၢ်ခါဝဲဒ်, လံမၤလီၤလံနီၤ, ယွၤဆဒူန့ၣ်ဟါယဂံၢ်ယၤ, ထံအိၣ်လီၤမးယၤ, အိၣ်ယိာ်ထံအိၣ်လီၤမ့ၢ်န့ၣ်, အီက့ၤလီၤဂံၢ်သ့နီၤ, ဖျၢၣ်ကဲထီၣ်ဖးသးသရၣ်အံၤ, ဖံလီၤယလၢတလိၤ, လၢတပာ်တလိၤ, ပမၤပာ် ယမၤပာ်န့ၣ် ပလဲၤ ဆံးအီၤနီၤဘ့ၣ်နီၤ, ဆံးအီၤန့ၣ်ဖီနီၤ နီၤခါဒီး ဂ့ၤအီၤလီၤနီၤ, ဆလခါထီန့ၣ်, မဒူအီၤနီၤလီၤနီၤ, နီၤတ့ၢ်ဝဲဒ့မုၣ်နီၤန့ၣ်ဆဲးလီၤနီၤဒီး ဘၣ်ဂ့ၤယၤ, ဂ့ၤယၤဘၣ်ဂ့ၤ, တမံၤယီၢ်တခါန့ၣ်ယၤ ပာ်န့ၢ်အီၤလၢဃိၣ်ခိၣ်န့ၣ်, လၢဃိၣ်ခိၣ်တခါန့ၣ်, ဟဲက့ၤပှ့ၤန့ၢ်အီၤ ကဲယၤ, ဟါ, နီၤ, မၢဝဲခီလဲန့ၢ်အီၤလၢဃိၣ်ခိၣ်န့ၣ် က့ၤအိၣ်ခိးသံကဲလီၤနီၤ ကၢအခီၣ်ထံးနီၤ, ဆလါဘီဘဲဘဲ, ဆလါဘီ, လၢသ့ၣ်ဘဲ, နီၤ, အဝဲအံၤန့ၣ်, ပှၤတဲဝဲ, သးမုာ်မၤကလီ, သးမုာ်မၤကလီ တလိၣ်ဟ့ၣ်လၢကျိၣ်လၢစ့ဘၣ်, နီၤ, ဟဲလၢတၢ်သးအိၣ်လီၤ, အပုၢ်အဝဲၢ်အနီၢ်ကၠီလၢအဲၣ်ဘၣ်အီၤဟဲ, ဟဲမၤန့ၢ်အီၤ, တဂၤလၢစုလီၢ် တဂၤလၢစုလီၢ်လ့ဧၢနီၤဒီး, ဟါ, ဆလခါယိာ်ယၤ, လူၢ်ဆဲကပ့ၤလခါ မၤထီၣ်အပျ့စံးဒဲးလဖးနီၤဒီး, မၤထီၣ်ဒဲးလဖးနီၤ မၤအီကံအီၤဃဲမ့ၢ်နီၤ, ဂ့ၤန့ၣ်, နီၤ လီၤအဲၣ်တံၢ်ဒီးဒဲးမုၢ်နီၤဒီး တၢ်လီၢ်နဘၣ်ဆဲးဒီးလၢသ့ၣ်လၣ်သ့ၣ်ကဲလီၤ နကမၤလၢအလါလၢခါနီၤ လံကလဲာ်နီၤ အလါလၢခါနီၤ ဂဲၤဆူန့ၣ်တၢ် အလါလၢခါနီၤ နီၤ မဆံး မဆံးအီၤန့ၣ်လံ နီၤ မဆံးအီၤန့ၣ်နီၤ နီၤ ဂဲၤဆူလံ ဂံၢ်အီၤဖီၣ်အီၤသဲအီၤကမၤလီၤ ယိၤသဘာဝဖဲနီၤ တပူၤဝဲ ဖီၣ်နီၤယၤ မၤဖံးအီၤနီၤယၤ သဘာဝတဲသဲလီၤနီၤ ဖီၣ်လပီမၤလီၤနီၤ ရှုရှု ပမုၢ်နၢ်ဝဲ အမုာ်မုာ် ယိၤအသဲပၢ်တဲအိၣ်ထီၣ်လပီဝဲဒ်ယိၤန့ၣ် လ့ နကၠီအဲၣ်ခုၣ် နကၠီအဲၣ်ခုၣ်လွံၢ်န့ၣ်နၤ ဖီလၢအနၢမူ လၢနမၢလီၤတၢ်န့ၣ်လီၤနီၤ နဘၣ်သးလၢပှၤအဲၣ်နၤန့ၣ် ပှၤအဲၣ်နၤဒီဒိၣ်လီၤနီၤဒီး ပှၤအဲၣ်နၤလံ နတၢ်အိၣ်မူန့ၣ်ကပီၤလီၤနီၤ. နပာ်လုၢ်ပာ်ပှ့ၤနသးသမူလၢဘၣ်မနုၤလၢဘၣ်မၤဟးဂီၤနသးလဲၣ်. အဃိဒီးန့ၣ် ဆိကမိၣ်တလဲၤ ဆိကမိၣ်တလဲၤ ဂံၢ်ဂံၢ်မးလီၤ. ဘၣ်အီကံဘၣ်န့ၣ် အီကံ. အအံၤန့ၣ် စဲးဘၣ်စၢ်မၤဒ်ဖိနီၤ ဒီးဒိကွၢ်အီၤ ပရဲၣ်လီၤကျဲၤလီၤန့ၢ်အီၤဝံၤလၢာ်လံ. လံာ်ပၢ်တဘ့ၣ်န့ၣ် မ့ၢ်ထုးထီၣ်ကွၢ်တဂ့ၤ, လံာ်ပၢ်တဘ့ၣ်န့ၣ် ကွၢ်လၢအီၤ, ထုးထီၣ်, ထုးထီၣ်ဘၣ်စၢ်ဒ်န့ၣ်, ထုးထီၣ်ခံဂၤအံၤ ကွၢ်ခါလံ. ပၢ်ဒံးဘၣ်ဒံးအများကြီးပဲ. သူငယ်ချင်း ငါနင့်အပေါ်တာဝန်ကျေတယ်နော် သူငယ်ချင်းနော်။ လိုချင်တဲ့အတိုင်း ငါစစအရာလုပ်ပေးတယ်။ တတ်နိုင်သလောက်နဲ့ပဲ လုပ်ပေးနေပါတယ်။ တတ်နိုင်သလောက်လေးနဲ့ပဲ ကူညီပေးနေပါတယ်ခင်ဗျာနော်။ အစစအရာရာနဲ့လည်း ကျွန်တော်လည်း လုပ်ပေးနေပါတယ်နော် သူငယ်ချင်းနော်။ အဲ့လိုမျိုးပဲ ဆုတောင်းပေးတယ်နော်။ အဲ့လိုမျိုး ဆုတောင်းပေးနေပါတယ်ခင်ဗျာ။ ဒီမှာ ပန်းလေးတွေလည်း အများကြီးပါ။ ဒီမှာပါနော်။ သူလည်း လိုချင်တဲ့အတိုင်းပဲ သူလည်း ပန်းလည်း တော်တော်ကြိုက်တယ်။ အနံ့မွှေးမွှေးလေးနဲ့ပဲ သူကြိုက်တယ်။ ဒါပေမဲ့ အဆင်ပြေအောင် သူမှာထားနေတဲ့အတိုင်းပဲ ကျွန်တော် လုပ်ပေးနေပါတယ်ဗျာနော်။ ဒီမှာနော်။ ပန်းတွေ သက်သက်ပဲ အကြောင်း ဒီမှာပါနော်။ ပှၤဟဲကၠီန့ၢ်အီၤဖီအမံၤသ့ၣ်တဖၣ်မ့ၢ်နီၤ, လၢ ပှၤဟဲကၠီန့ၢ်အီၤဖီ, ပှၤဟဲကၠီန့ၢ်အီၤဖီအမံၤသ့ၣ်တဖၣ်မ့ၢ်နီၤ, ဒီပုၢ်ဝဲၢ်သ့ၣ်ကိးဂၤဒဲးအံၤ,